တုၤလၢယဟံၣ်ဒီးယအိၣ်ဘၣ်မံၤ, ဒီးအဝဲသ့ၣ် မၢယဟဲ, ယဟဲတုၤလီၤ တဲဒၣ်ဘၣ်က မၤလၤကပီၤမိၢ်, မၤလၤကပီၤလၢပဘၣ်ထီၣ်, ဘၣ်ဆၣ် မိၢ်ကတဲ ပှၤတၢ်ရဲၣ်တၢ်ကျဲၤမ့ၢ်ဂ့ၤ နဘၣ်ကတိၤ တၢ်စဲးတမဲ, ဒီးပသုးက့သးပှၤကနီကရဲဒီး ပသုးပ့ၤနီၣ်ပသး, အါပ့ၤနီၣ်လၢသ့, ပကတိၤလၢ အဖိတလိၤဘၣ်အဃိ ပသးက့ၤဝံသးစူၤ ပှၤဖိလံၤကိးဂၤဒဲး လၢကနၢ်ပၢၢ်စဲးဖဲန့ၣ်လီၤ. အဃိကစၢ်ဘျုးဖိသး, သုပာ်ဒိၣ်ဖံ, ဒီးသုမၤလၤကပီၤဖံဃုာ်ဒီးမိၢ်တဖၣ်အဃိ, စံးဘျုးသုဘၣ်သုဒိၣ်မးန့ၣ်လီၤ. မ်ကစၢ်ဆိၣ်ဂ့ၤသုကိးဂၤဒဲးတက့ၢ်. လၢဘၣ်ကတိၤဟ့ၣ်ဂံၢ်ဟ့ၣ်ဘါအီၤန့ၣ် အဖံတဲအါတသ့ဘၣ်, အဲၣ်ဒိးတဲတဘီခံဘီလီၤ. ဒ်သိးသရၣ်မုၣ်ကတဲအသိးလီၤ. မိၢ်န့ၣ် ပှၤလၢမိၢ်န့ၣ် မိၢ်လၢအကွဲးဒီး တၢ် virtuous and trustworthy mother, မိၢ်လၢအလုၢ်အပှ့ၤဒိၣ် ဒီးဘၣ်တၢ်အးဒိၣ်အီၤန့ၣ်မ့ၢ်ဒၣ် ပမ့ၢ်ဖးကွၢ်လၢကတိၤလၢ 31 အဆၢဖိ 10 တုၤလၢ 31 န့ၣ် ပကထံၣ်ဘၣ်လီၤ. မိၢ်ဝဲန့ၣ်န့ၣ် မ့ၢ်မိၢ်လၢ အခု, ဖံခုမး, ဒီးအဝဲပာ်ဒိၣ်ယွၤ, အဲၣ်ယွၤ, ဖံးယွၤ, ဒီးတကးဘၣ် အဝဲန့ၣ် ပတီၢ်ကဝီၤဒီး အဝဲခုဖံးခုမၤတၢ်, မၤတၢ်လၢထံဖိကီၢ်ဖိကိးဂၤဒဲးအဂီၢ်လီၤ. ကွၢ်က့ၤအဖိအဝၤ, လုၢ်ဒိၣ်အဝဲ, မၤကူမၤကၤဝဲ, ဒီးဟံၣ်ဃီတၢ်အလိၤန့ၣ် အဝဲမၤန့ၢ်ဝဲခဲလၢာ်လီၤ. တကးဘၣ် အဝဲကွၢ်က့ၤ အတၢ်ပှၤဖံးတၢ်မၤတၢ်ဖိတဖၣ်စ့ၢ်ကီး အဝဲကွၢ်ဝဲ, ဒီးတၢ်ခဲလၢာ်အဝဲမၤလၢအစုလီၤ. စးထီၣ်လၢတၢ်ကူတၢ်ကၤ, တၢ်အီၣ်တၢ်အီ, ဒီးအဝဲ ကူတၢ်ကၤတၢ် ဃုကျိၤဃုစ့အဂီၢ်လီၤ. အဝဲမၤ မ့ၢ်ဒၣ်မိၢ်တဂၤလၢမၤအါထီၣ်တၢ်လီၤ. ဒီးမၤအါထီၣ်လၢနီၢ်ခိဒီးနီၢ်သးစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးမိၢ်တဂၤလၢ အဲၣ်ယွၤဒီးပျံၤယွၤ အိၣ်မူဒ်တၢ်ယွၤ တၢ်ဘါယွၤအသးအသိးန့ၣ်လီၤ. ဒီးတကးဘၣ် မ့ၢ်လၢအဝဲအိၣ်မူဝဲ တမ့ၢ်မိၢ်တဂၤလၢအကၢၣ်ဘၣ်, မ့ၢ်မိၢ်တဂၤလၢအခုအသး, ဒီးဖိဒီးအဝၤတဖၣ်န့ၣ် စံးထီၣ်ပတြၢၤအီၤ, ဒီးမၤလၤကပီၤအီၤန့ၣ်လီၤ. မ်ပကမ့ၢ်မိၢ်တဂၤ, မိၢ်တဖၣ်ဒ်ကတိၤဒိ 31 အသိးတက့ၢ်. ခံခါတခါန့ၣ် ပမ့ၢ်ကွၢ်နီၢ်ယိၤကဘ့ၣ်, နီၢ်ယိၤကဘ့ၣ်န့ၣ် ဖဲစီၤပၤဖၤရိၤပၢတၢ်အခါန့ၣ် အဝဲန့ၣ်တလီၤကီပှၤအံၣ်စရ့လးဖိ, အဃိသတးဒီး အဝဲပှၤသ့ၣ်တဖၣ်န့ၣ် အါထီၣ်ဂီၢ်သး ဆဲးကဲကုၢ်လၢ အဲၤကူပတူးအခါန့ၣ်, ဒီးစီၤပၤန့ၣ် တဲဝဲဒၣ် ပှၤလၢအဒုးအိၣ်ဖျဲၣ်ဖိသၣ်တဖၣ်န့ၣ် တဲဒၣ် ပှၤဖိသၣ် ပှၤအံၣ်စရ့လးဖိန့ၣ် ဒုးအိၣ်ဖျဲၣ်ဒီးပိာ်ခွါန့ၣ် တဘၣ်မၤသံလီၤ, တဘၣ်ဘၣ်မူဒံး, အဃိသတးန့ၣ် အကလုၢ်လီၤဒ်န့ၣ်အဃိသတးဒီး ပှၤဖိတဖၣ်န့ၣ် ပှၤဘၣ်မၤသံလီၤ. မ့ၢ်နီၢ်ယိၤကဘ့ၣ်န့ၣ် အဝဲန့ၣ် စီၤပၤတဲအီၤဘၣ်ဆၣ် အဝဲအိၣ်ဒီးတၢ်သူၣ်ဒူသးဒူ ဒ်သိးအဖိသူတသံအဂီၢ်န့ၣ် အဝဲပာ်ဃာ်ပာ်ဖှိၣ်သူၣ်ဃာ်လၢအဟံၣ်ဝံၤဒီး တုၤအပှဲၤဒီး အသးပှဲၤဒီး 3 လါဒီးအဝဲလဲၤဆှၢအီၤလၢ တနုာ်အီၤလၢ ဆှဲဖိ ဆှဲဖိတဖျၢၣ်အပူၤဒီး လဲၤပာ်ဝဲလၢထံ ထံမိၢ်ပှၢ်န့ၣ်လီၤ. ဒ်ပသ့ၣ်ညါအသိးနီၤ, စီၤမိၤၡ့ဖိန့ၣ် စီၤပၤအဖိမုၣ်ဟဲထံၣ်ဒီး အဝဲ ဟံးန့ၢ်အီၤ, ဒီးအဝဲန့ၣ်ကစၢ်ယွၤဆိၣ်ဂ့ၤအီၤလီၤဆီ, ဒီးအဝဲၢ်ဖိန့ၣ်လဲၤကွၢ်အီၤဒီး လဲၤတဲဘၣ်စီၤပၤအဖိမုၣ်န့ၣ် ယကဘၣ်ဃုန့ၢ်နၤ ပှၤလၢအကဒုးအိၣ်ဖိသၣ်အနုၢ်ဧါ, ဒီးစီၤပၤအဖိမုၣ်ပာ်အသးလၢကဒုးအိၣ်ဒီး စ့ၢ်ကီးဝဲအမိၢ်ဒီးအမိၢ်န့ၣ် ကွၢ်ထွဲဘၣ်အဖိတုၤလၢအဒိၣ်ထီၣ်တစု, ဒီးလၢခံ ဘၣ်တ့ၢ်ဆၢကဒါတစု, စီၤပၤအဖိမုၣ်အိၣ်, ဒီးလၢခံ တဆီဘၣ်တဆီန့ၣ် အဝဲကဲဘၣ်ပှၤလၢ အဆၢအံၣ်စရ့လးဖိတဖၣ် ကဲထီၣ်ပှၤခိၣ်ပှၤနၢ်ဖးဒိၣ်န့ၣ်လီၤ. စီၤနီၢ်ယိၤကဘ့ၣ်န့ၣ်မ့ၢ်ပှၤလၢအဲၣ်ကစၢ်ယွၤ, အဲၣ်ကစၢ်ယွၤဒီး အဲၣ်အဖိဒီး အိၣ်ဒီးတၢ်သူၣ်ဒူသးဒူ ကဒုးမူအဖိ ဒီးအဝဲအိၣ်ဒၣ်တၢ်ကူၣ်ဘၣ်ကူၣ်သ့ မ့ၢ်လၢအဝဲသန့ၤသးလၢကစၢ်ယွၤအခိၣ်သးန့ၣ်လီၤ. အဃိသတး အဝဲဒီသဒၢအဖိစ့ၢ်ကီးန့ၣ်လီၤ. အဃိသတးဒီး အဖိန့ၣ်မူဘၣ်ဝဲန့ၣ်လီၤ. မ်ပကမ့ၢ်မိၢ်တဂၤလၢ ပသန့ၤသးလၢကစၢ်ယွၤဒီး ပကစံးကွၢ်က့ၤပဖိဒီး ပကမၤတၢ်အဂ့ၤလၢပတၢ် ပကစံးကွၢ်က့ၤပဖိ ပကလုၢ်ဒိၣ်ထီၣ်ဖိ အဒိၣ်ထီၣ် အဒိၣ်ထီၣ်တစုန့ၣ် ဒီးကကဲဘၣ်စ့ၢ်ကီး အဝဲစ့ၢ်ကီး ကဲဘၣ်ပှၤခိၣ်ပှၤနၢ်န့ၣ်လီၤ. အဃိသတးပကမ့ၢ်မိၢ်သ့ၣ်တဖၣ်လၢ လုၢ်ဒိၣ်ထီၣ်ပဖိ ဒ်တၢ်ပာ်ကစၢ်အသးအသိးန့ၣ် မ့ၢ်တၢ်ဆၢမုၢ်လၢ်န့ၣ်လီၤ. တဆံတဂၤန့ၣ် မ့ၢ်စီၤတံၤမသ့းဖိန့ၣ်လီၤ. စီၤတံၤမသ့းဖိန့ၣ် အဖံဒီးအမိၢ်မ့ၢ်လၢအဖံဒီးအမိၢ်တၢ်လုၢ်ဒိၣ်ထီၣ်အဝဲသ့ၣ် အဝဲ ဒ်တၢ်ပာ်ကစၢ်အသးအသိး လဲၤလၢထံကလုာ် သိၣ်လိအီၤလၢ ထံကလုာ်ယွၤကထါ ဒီးဟ့ၣ်အီၤတၢ်စူၢ်တၢ်နာ်အဂၢၢ်အကျၢၤ လၢကသ့ၣ်ညါကစၢ်ယွၤအဃိသတး အဝဲစ့ၢ်ကီး ကဲဘၣ် ပှၤမၤကစၢ်ယွၤတၢ်မၤစ့ၢ်ကီးန့ၣ်လီၤ. အဃိသတးန့ၣ် ပဝဲဒၣ်ပမ့ၢ်မိၢ်တဖၣ် ပကလုၢ်ဒိၣ်ထီၣ်ဖိ ပဖိတဖၣ်ဒ်တၢ်ပာ်ကစၢ်အသးအသိးန့ၣ် ယဆၢလၢသုက မၤဒ်န့ၣ်အသိးန့ၣ်လီၤ. ဒ်လံာ်စီဆှံ ဒီးပဖိတဖၣ်န့ၣ် ပဘၣ်ဆှၢအီၤလၢ ကျဲ ယွၤတၢ်ပာ်အသးန့ၣ်လီၤ. ကတိၤဒိ 22 အဆၢဖိ 6 တဲအသိးန့ၣ်, ဆှၢဖိဒံဖိသၣ်လၢအကျဲဧိၤကပူၤဧိၤတက့ၢ်. ဒီးတုၤအသးပှၢ်ဒီး တဟးဖးဒီးအီၤဘၣ်န့ၣ်လီၤ. အဃိသတးန့ၣ် ပဖိပလံၤန့ၣ် လၢအနီၢ်ဆံးဒံးဒၣ်လဲာ်န့ၣ် ပဘၣ်ဆှၢအီၤလၢ ကျဲထံကျဲလိၤန့ၣ်လီၤ. ဘၣ်မနုၤလဲၣ် ဖိခွါန့ၣ် လၢအသးအိၣ် 3 နံၣ်ဒီး အဖံစးထီၣ်ဆှၢအီၤ Sunday school ဖဲန့ၣ်အခါတသ့ၣ်ညါတၢ်ဂ့ၢ်ဘၣ်. ဘၣ်ဆၣ်န့ၣ် အဖံဆှၢအီၤထီဘိတဘိယူၢ်ဃီ, ဒီးဒိၣ်ထီၣ်လၢ ဒိၣ်ထီၣ်ဘၣ်လၢတၢ်အိၣ်ဖှိၣ်ပူၤ, ဒိၣ်ထီၣ်ဘၣ်လၢ ပှၤနာ်ကစၢ်ယွၤတဖၣ်အကျါအဃိသတးဒီး အဝဲဒိၣ်တုာ်ခိၣ်ပှဲၤဒီးအဝဲသ့ၣ်ညါဘၣ်ကစၢ်ယွၤ ဒီးအဝဲမၤစၢၤတၢ်လၢတၢ်အိၣ်ဖှိၣ်ပူၤ ကဲထီၣ်တၢ်မၤစၢၤလၢတၢ်အိၣ်ဖှိၣ်ပူၤ ဒီးကစၢ်ယွၤဘီမုၢ်အီၤန့ၣ်လီၤ. ဒီးတကးဘၣ် ဒ်န့ၣ်အသိးပဖိပလံၤတဖၣ်န့ၣ် ပဘၣ်ဆှၢအီၤလၢ ယွၤအကျဲဧိၤကပူၤဧိၤလီၤ. ဘၣ်မနုၤလဲၣ် မုၢ်မဆါတနံၤညါအံၤ တၢ်လ့တၢ်ကစီၣ်အါမးန့ၣ်လီၤ. လီၤဆီဒၣ်တၢ်ဖဲအိၣ်လၢဖဲအံၤ ဖိတဖၣ်တနီၤနီၤတသ့ၣ်ညါပှၤကညီလီၤဘၣ်. ဒီးမိၢ်တဖၣ် ပတုာ်ယုာ်အဝဲသ့ၣ်လၢကလီၤတဘၣ်ဘၣ်, သဝီလီၤတံၢ်လီၤဆဲးတန့ၢ်ဘၣ်, လဲၤတုၤလၢဘၣ်ယၤကၠိနာ်က့ ပှၤဘါယွၤအဝဲသ့ၣ်တနၢ်ပၢၢ်ဘၣ်, အဖံထံၣ်ဒီး အဖံသးတမုာ်ဘၣ်, ဘၣ်မနုၤဖိသ့ၣ်တဖၣ် တနၢ်ပၢၢ်ပှၤကညီလီၤဒီး အဝဲသ့ၣ်အသးတစဲးတၢ်ဘူၣ်တၢ်ဘါဘၣ်. အဃိသတးန့ၣ် ပဘၣ်ဆှၢပဖိပလံၤတဖၣ်လၢကစၢ်အကျဲ, ပဘၣ်ဃ့ဘါထုကဖၣ်န့ၢ်တၢ်လၢအဂီၢ်, အဝဲပဘၣ်ဆိၣ်ဂ့ၤအဝဲသ့ၣ်န့ၣ်လီၤ. ဒီး ဖိသၣ်စ့ၢ်ကီး ဖိသ့ၣ်တဖၣ်စ့ၢ်ကီး ကမ့ၢ်ဒ်ကတိၤဒိ 6 အဆၢဒိၣ် 6 အဆၢဖိ 1 တုၤလၢ 3 စံးဝဲအသိးန့ၣ်, ဖိသၣ်သ့ၣ်ဧၢ, စိာ်သုမိၢ်သုပၢ်လၢကစၢ်အပူၤတက့ၢ်. တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. သုဘၣ်ယူးယီၣ်သုမိၢ်သုပၢ်. တၢ်န့ၣ်မ့ၢ်တၢ်မၤလၢခီၣ်ထံးတထံၣ်လၢအိၣ်ဒီးတၢ်စံးပာ်လီၤ. ဒီးနကပိာ်ထီၣ်ညီထီၣ် ဒီးနမုၢ်နံၤကထီထီၣ်န့ၣ်လီၤ. ဒ်သိးသုမုၢ်နံၤကထီဒီးသုကဘူၣ်ထီၣ် ပိာ်ထီၣ်ညီထီၣ်အဂီၢ်န့ၣ် သုဘၣ်ကနာ်သုမိၢ်မိၢ်ပၢ်ပၢ်အကလုၢ်, ကနာ်ကစၢ်ယွၤအကလုၢ်, ဖးလံာ်စီဆှံ, ပှၤလၢဖးလံာ်စီဆှံသ့န့ၣ် ဝံသးစူၤဖးအီၤ, ဒီးတိၢ်န့ၢ်အီၤလီၤ. လူၤမၤ လူၤအိၣ်ထွဲမၤယုာ်စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤသု, ဒီးအံးက့ၤပှၤက့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. တၢ်ဘျုး.